နံၤလၢအဂ့ၤ တဘျီကဒီးဒီပုၢ်ဝဲၢ် ကညီဖိကိးဂၤဒဲး, ယခိၣ်ယနၢ် သရၣ်သမါ ယတံၤသကိး ဖိဒိၣ်ကၢ်လံၤ ကိးဒံကိးဂၤ, ယအဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ် တၢ်ကမၤသးလၢကီၢ်ကၠီၣ်တဲၣ်အပူၤ လၢကကဲထီၣ်သး ပကတဲမးတၢ်တလီၤပလိာ်အိၣ်ထီၣ်ဝဲဒၣ်လၢ government အပူၤ တၢ်လၢပှၤကဲပဒိၣ်န့ၣ် တမ့ၢ်အိၣ်ထဲတဖၣ်တံၢ်ဘၣ် ကတဲဆိတကဲးနီၤ ဒီပုၢ်ဝဲၢ်သ့ၣ်, နနီၣ်ဂံၢ် နဘျီၣ်ကရူၢ် ပကတဲမး စီၤစီၤ နီၣ်ဂံၢ်မ့ၢ်တယၢဘၣ်န့ၣ် နဘၣ်လဲၤထုးန့ၢ်ဖၣ်တံၢ်လၢကၢ်ဃၢၤ လၢကဟဲဖီၣ်လီၤစုဒီးနၤ ဒီးနကသူၣ်ထီၣ်ဝဲပဒိၣ် ပှဲၤဖၣ်ကျဲတသ့ၣ်ညါဘၣ်. ကွၢ်လၢနီၣ်ဂံၢ်မ့ၢ်ပှဲၤ မ့ၢ်အါနီၣ်မ့ၢ်ပှၤလၢအထီဒါနၤ ပှၤလၢအအိၣ်တခီပၤဒီးနၤသ့ၣ်တဖၣ်န့ၣ် နတီၣ်ထီၣ်ပဒိၣ်န့ၣ် ဒီးနကမၤတၢ်တမံၤလၢ်လၢ်န့ၣ် ပှၤထီဒါနၤနာ်က့ နယူၤထီၣ်နစု နနီၣ်ဂံၢ်န့ၣ်အါအဃိသတးန့ၣ် နနၢၤတၢ် တၢ်ဆၢတဲာ်ကိးမံၤဒဲးန့ၣ် ကမၤဝဲသးဒ်သိးနတၢ်ဘၣ်သးလၢနတၢ်တိာ်ပာ်အသိးန့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်တခါအံၤ ပာ်ဖျါထီၣ်ဝဲလၢ ข่าวสดออนไลน์ တဲဝဲဒၣ်ခိၣ်တီကအံၤ ယကဖးဆိလၢ ကၠီၣ်တဲၣ်ကျီၢ်နီၤ ทักษิณแจ้งแกนนำพรรคร่วม หากไม่เห็นชอบร่างกฎหมาย Entertainment Complex เตรียมขับพ้นรัฐบาล จับตาท่าที รวมไทยสร้างชาติ ဒီး ไทยรักษาชาติ မ့ၢ်အံၤတဲဒၣ် မ့ၢ်ကအိၣ်ဒီးတၢ်စုလီၤဃုာ် ဒ်သိးဖါတံၢ်ထၣ်စံးအတၢ်ဘၣ်သးအသိးဧါ. ပကတဲမး ထၣ်စံးန့ၣ် ဘိးဘၣ်သ့ၣ်ညါဒီးဟ့ၣ်လီၤတၢ်ကလုၢ်ဆူပှၤလၢအဖီၣ်လီၤစုလၢ ကဲပဒိၣ်ခါခါအံၤဒီး ဖုၣ်ထါအဖါတံၢ်န့ၣ် တဲဝဲဒၣ် နကဘၣ်ထံၣ်ဃုာ် ဒီးတၢ်မၤအသီတခါလၢ Entertainment Complex တၢ်ကလုာ်ကလိၤဒီးတၢ်သးကျိၣ်သးစ့ဒီးတၢ်ကလုာ်ကလိၤကူကူလၢလၢကဟဲဆီလီၤသးလၢကီၢ်ကၠီၣ်တဲၣ်ပူၤ. ပမ့ၢ်ကွၢ်လၢတၢ် debate ဒုး အဘၣ်ဃးလၢ opposition တပၤတထံၣ်ဃုာ်ဘၣ်, ฝ่ายค้าน တထံၣ်ဃုာ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢ ပဒိၣ်အပၢတၢ်လၢပကိးလၢ government တဖုအံၤဖီၣ်လီၤစု မ့ၢ်ဃံးခီၣ်ဒီးန့ၣ် အနၢၤဝဲဒၣ်သး, တၢ်ခွဲးတၢ်ယာ်အိၣ်လၢကဆီလီၤဝဲဒၣ်သး, ဘၣ်မတၤဒ်လဲၣ် အဝဲစူၢ်ပာ်ဝဲဒၣ် ကျိၣ်ကျိၤစ့ကျိၤ ဒီးပှၤဂီၢ်မုၢ်ဂီၢ်ပၤကဟဲဝဲဒၣ်လၢကီၢ်ကၠီၣ်တဲၣ်ပူၤ, စ့ကဝးတရံးဝဲသး ဒီးကီၢ်ကၠီၣ်တဲၣ် ကအိၣ်ဒီးစ့တၢ်ခိတၢ်သွဲလၢကပၢပြးဒီးကဒုးဒိၣ်ထီၣ်ထံကီၢ်န့ၣ်လီၤ. အဝဲဒၣ်န့ၣ် ပကိးမးလၢ นายใหญ่ အဝဲဒၣ်န့ၣ်မ့ၢ်ဝဲဒၣ် ကီၢ်ခိၣ်အပၢ်, အဝဲတၢ်ရဲၣ်တၢ်ကျဲၤခဲလၢာ် ပှၤဘၣ်စူၤအီၤ ပှၤဘၣ်ကနၣ်အီၤလီၤ. ဘၣ်မတၤဒ်လဲၣ် အဝဲဘၣ် control ဒီးဒုးဒိၣ်ထီၣ်ဝဲမုၢ်ကျိၤဝဲၤကွာ်, ကီၢ်ကၠီၣ်တဲၣ်မုၢ်ကျိၤဝဲၤကွာ်, အဝဲအိၣ်ဒီးတၢ်အၢၣ်လီၤဒ်န့ၣ် ပှၤနာ်န့ၢ်အီၤ, ဒီးပှၤပျဲဟးက့ၤဒီး ပှၤတဒုးအိၣ်လၢထီပူၤနီတသီဘၣ်, ဒီးပှၤဟ့ၣ်အီၤတၢ်စိတၢ်ကမီၤ, ပှၤဂဲၤအီၤထဲလဲၣ်ထဲလဲၣ်သနာ်က့သ့ၣ်ဂ့ၤန့ၣ် အဝဲကဘၣ်ခါထီၣ်ခီၣ်ဒီးမၤလၢပှဲၤဝဲအတၢ်တိာ်ကျဲၤ mission ภารกิจ vision န့ၣ် တၢ်မံမီၢ်တီၢ်ပာ် အဝဲတၢ်အိၣ်ဒံးပာ်ဖျါထီၣ်လံ mission ခီန့ၣ် ကဘၣ်ပိာ်ထွဲထီၣ်ခံ လၢတၢ်ရ့ဒိၣ်န့ၣ်မ့ၢ် entertainment complex အဃိသတးန့ၣ် ပကလဲၤကွၢ်ကွၢ်လၢတၢ်ကစီၣ်ကွဲးဝဲဒၣ်ဒ်လဲၣ်နီၤ. တၢ်ကစီၣ်ပာ်ဖျါထီၣ်ဝဲ 7 သီ 4 လါ 2025 ပာ်ဖျါထီၣ်ဝဲဒၣ်ဒီး နွံလၢအပူၤကွံာ် လၢမဟါတနွံန့ၣ် ဖါတံၢ်ထၣ်စံး ชินวัตร န့ၣ် အဝဲဒၣ်ဒုးပလီၢ်ဒီးဟ့ၣ်လီၤဝဲတၢ်ကလုၢ်ပှၤလၢအမၤသကိးတၢ်ဒီးဖုၣ်ထါ လၢအကဲပဒိၣ်ပပှၢ်မ့ၢ်ဂ့ၤ တကဲဘၣ်မ့ၢ်ဂ့ၤန့ၣ် ပှၤလၢအအိၣ်သကိး အိၣ်တပူၤဃီဒီး ဖုၣ်ထါဖါတံၢ်လၢအမ့ၢ် government န့ၣ် မ်နက vote နက vote ဝဲဒၣ် တၢ်ဘျၢတဘ့ၣ်လၢ မုၢ်ကျိၤဝဲၤကွာ်ဘၣ်ဃးလၢတၢ်ကလုာ်ကလိၤ တၢ်သးကျိၣ်သးစ့ကူကူလၢလၢတဘ့ၣ်အံၤ နကဘၣ်ဒုးဖျိအီၤန့ၣ်လီၤ. ဒီး ထံကီၢ်တၢ်ဘျၢတဘ့ၣ်အံၤန့ၣ် ကဘၣ်တၢ်ကၠီထီၣ်လၢတၢ်အိၣ်ဖှိၣ်ပူၤဖဲလါထီၣ် 9 သီ တနံၤညါ 7, 8, 9, 2 သီက့ၤလီၤ. အဃိသတးန့ၣ် တဲဝဲဒၣ်ဒ်အံၤ ဖါတံၢ်ထၣ်စံးတဲဝဲဒၣ် လီၤန့ၣ်ယဲနီၤ, ပမ့ၢ်ထံၣ်လၢ ပဒိၣ်အပှၤမၤသကိးတၢ် government ဖဲလၢတဖးလဲၣ်လၢ အတဲမူတဲဖးလၢတမၤထွဲဝဲဒၣ် အတၢ်ကလုၢ်ဘၣ်န့ၣ် အဝဲဒၣ်ကသမံသမိးဒီး ကနီၤဟးထီၣ်ကွံာ်ဝဲဒၣ်လၢ တၢ်ကဲ government န့ၣ်လီၤ. ပှၤကိးဂၤဒဲးလီၢ်ကီလီၢ်လၤလီၤ ဒီပုၢ်ဝဲၢ် တနီၤနီၤကဲပဒိၣ်ဖးဒိၣ်, နကက့ၤကဲက့ၤ စီၤစီၤယိယိဖိန့ၣ် အဝဲဒၣ် တအဲၣ်ဒိးဝဲက့ၤဘၣ်. တၢ်စိတၢ်ကမီၤဒီးတၢ်ဟဲနုာ်န့ၣ် လီၤဆီလိာ်သးနၤဧၢ, အိၣ်တီၢ်က့ၤလၢနက control ဝဲဒၣ် နဖးအဖိသ့ၣ်တဖၣ်, စီၤစီၤလၢအိၣ်လၢဖးပူၤသ့ၣ်တဖၣ် န့ၢ်ပှဲၤလဲၣ်, တန့ၢ်ပှဲၤလဲၣ်. မ့မ့ၢ်လၢယတၢ်ပဲာ်ထံနီၤဖး ယကပဲာ်ထံနီၤဖးဆိတကဲးနီၤဒုး အဝဲဒၣ် ဖျိသဒါဃီ တၢ်ဘျၢဘၣ်ဃးထံကီၢ်တၢ်ဘျၢလၢကဒုးအိၣ်ထီၣ်ဝဲ entertainment complex အဃိသတးန့ၣ် ကွဲးဝဲဒၣ်ဒ်အံၤနီၤ, สถานบันเทิง ครบวงจร ครบวงจรန့ၣ် ခီပညီကိးမံၤဒဲးလီၤ. နလဲၤနုာ်လီၤ နအဲၣ်ဒိးဒိဖဲသ့ နအဲၣ်ဒိးထိအခလိာ်သ့ နအဲၣ်ဒိး မၤမတၤလၢတၢ်တၤကျိၣ်တၤစ့ဒိလုၢ်ဒိဖဲ အိၣ်ခဲလၢာ်ဖဲန့ၣ် တကးဒံးဘၣ် အိၣ်ဒီး hotel ဖဲန့ၣ် အိၣ်ဒီး မုၢ်ဃံလၤ မုၢ်လိၣ်ဘိဧါလၢ နကလီကီကံၢ်သးဘံၣ်သးဒၢး နကလီကီ တဲာ်ပိၢ်လိၣ်ခံန့ၣ် အိၣ်ဝဲဒၣ်ခဲလၢာ်ခဲဆ့ဖဲန့ၣ် ကၠီၣ်တဲၣ်ကိးဝဲ ครบวงจร ဘၣ်ဃးလၢတၢ်တဲာ်ပိၢ်လိၣ်ခံခါဒီး ယတဲတဲက့ၤကဒါက့ၤလၢ သရၣ်ဒဲနံၤန့ၣ် တမ့ၢ်လၢယတဲဆါဘၣ်တၢ် ယကိးလၢကၠီဒိၣ် ယလူၢ်ဖံး ပှၤန့ၣ်တၢ်ညီနုၢ်က့ၤဒီး နတတဲဘၣ်တသ့ဒီး နမ့ၢ်တဲတၢ်ဂ့ၢ်ဘၣ်ဃးနဘၣ်ဘျးဒီး နတဘျးဘၣ်တန့ၢ်က့ၤ မ့ၢ်သးထီၣ်သးထီၣ်ဒၣ်ဝဲတလိၣ်ဘၣ် ဒီပုၢ်ဝဲၢ်သ့ၣ် ဒီးတၢ်ကစီၣ်န့ၣ်ကွဲးဝဲဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကလုၢ်လီၤအဝဲအံၤ လၢ ထၣ်စံး န့ၣ် ပကခိးကွၢ်ဒီးကွၢ်တဲဝဲ ภูมิใจไทย အဖးမ့ၢ်ဂ့ၤ ဒီး รวมไทยสร้างชาติ မ့ၢ်ဂ့ၤန့ၣ် အဝဲကဝိးဝဲဒၣ် ဃူဃူဖိးဖိးစ့ၢ်ကီးဧါ, တဲဝဲဒၣ်ဒ်န့ၣ် မ့မ့ၢ်လၢ พรรคประชาชาติ န့ၣ် ဖးတံၢ်လၢ ประชาชาติ န့ၣ် အနီၣ်ဂံၢ်အိၣ်ဝဲဒၣ်ခွံဂၤလီၤ. ပှၤလၢအကဲခိၣ်န့ၣ်မ့ၢ်ဝဲဒၣ် ပၢၤကီၢ်ခိၣ်လၢ พลตำรวจเอก ทวี สอดส่อง အဝဲမ့ၢ်ဝဲပဒိၣ်ဖးဒိၣ်ဒိၣ်ကတၢၢ်တဂၤလၢတၢ်ထံသီးတုၤသီးအပဒိၣ် အဝဲဒၣ်န့ၣ် တဂၤလၢအကျါလီၤ. ပကလဲၤကွၢ်တၢ်ကစီၣ်ကွဲးဝဲဒ်လဲၣ်နီၤ. ဘၣ်မတၤဒ်လဲၣ် အဝဲမ့ၢ်ဝဲဒၣ် တၢ်ဘူၣ်တၢ်ဘါ ဘါသီခါ လၢအကျါန့ၣ်ပၢ်တဂၤ အကါဃၢၤဃိးဂၤန့ၣ် မ့ၢ်ဝဲဒၣ်ပှၤမူစလံၤ လၢဖးတံၢ်လဲၤလဲၤန့ၣ်လီၤ. တၢ်လၢမူစလံၤန့ၣ်သ့ၣ်ညါလီၤ. အဝဲဒၣ် ကထံၣ်ဃုဝဲဒီးတၢ်ဘျၢတခါ တထံၣ်ဃုဘၣ်. ဘၣ်မတၤဒ်လဲၣ် အဝဲတၢ်ဘၣ်ထံးဒီးအတၢ်သိၣ်တၢ်သီ တၢ်ဘူၣ်တၢ်ဘါတၢ်သိၣ်တၢ်သီနၤဧၢ တၢ်တၤကျိၣ်တၤစ့တၢ်ကလုာ်ကလိၤ ပှၤမူစလံၤတြီဝဲဒၣ် တၢ်ခွံဂၤ အတၢ်ဃိးဂၤမ့ၢ်လီၤမၢ်ဒီး ทวี สอดส่อง လၢအမ့ၢ် รัฐมนตรียุติธรรม ဒီး အတၢ်မၤအါက့လီၤ. ဖါတံၢ်ထၣ်စံးကခွဲးကွံာ်အီၤလၢတၢ်ချၢ ကပဲာ်ကွံာ်အီၤဒီး ပတယာ်တဘၣ်ဘၣ်. တၢ်လၢပှၤမူစလံၤတဒူၣ်န့ၣ် အဟံးဃာ်တၢ်ဘျၢတၢ်သိၣ်တၢ်သီဂၢၢ်ဂၢၢ်ကျၢၤကျၢၤ တဘၣ်ဘၣ်ဒီးတမၤဝဲဘၣ်လီၤ. နကမၢဆူၣ်တန့ၢ်ဘၣ် ပှၤတဒူၣ်န့ၣ် အိၣ်သနာ်က့ဒီးပဒိၣ်ပှၤသ့ၣ်ဂ့ၤ တၢ်လၢတဘၣ်ဘၣ်ဒ် အဝဲတမၤဝဲဘၣ်. ကဲ ပကလဲၤကွၢ်ဒီးတၢ်ကစီၣ်ကွဲးဝဲဆူမဲာ်ညါန့ၣ် တဲဝဲဒၣ်ဒ်လဲၣ်. မ့မ့ၢ်ဝဲဒၣ်လၢပဒိၣ်ဖးဒိၣ်ဘၣ်ဃးလၢပၢသုးတကပၤ ပကိးလၢ เศรษฐา ทวีสิน န့ၣ် တဲဝဲဒၣ် entertainment န့ၣ် entertainment complex တမ့ၢ် casino ဘၣ်. ပှၤအါဂၤ ကမၢကမၣ်ဒီးနၢ်တပၢၢ်ဘၣ်. အဃိသတးန့ၣ် တၢ်ကဲထီၣ်သး ဒီးဖဲလၢ 27 သီလါမးစးလၢအပူၤကွံာ်န့ၣ် အဝဲဒၣ် ပဒိၣ်ဖးဒိၣ်ဘၣ်ဃးလၢအမံၤလၢ ทวี สอดส่อง တဂၤန့ၣ် အဝဲတလဲၤအိၣ်ဖှိၣ်ဘၣ်ဘၣ်, တလဲၤနုာ်လီၤအိၣ်ဖှိၣ်ဘၣ်ဒီး တဲဝဲဒၣ်လၢသးတၢ်လိၣ် အခီပညီသးတၢ်တချုးတဒးဘၣ်. ယဆိကမိၣ်န့ၣ် ကမ့ၢ်တၢ်မၤပူၤမၤလဲၤအသး, ဘၣ်မတၤဒ်လဲၣ် အပှၤဃိးဂၤလၢကဲ สส အိၣ်လၢ ภาคใต้ လၢအမ့ၢ်ပှၤမူစလံၤန့ၣ် တထံၣ်ဃုဝဲဘၣ်လီၤတံၢ်လီၤ. ဒီးတကးဒံးဘၣ်န့ၣ် အဝဲကတိၤသကိးတၢ်ဒီး สส န့ၣ် ဝံၤလံ. ဒီးတကးဒံးဘၣ် ဖဲလါထီၣ် 5 သီ 4 လါတလါညါအံၤနီၤ, ပှၤအမံၤလၢ နၢၣ်စူကါနိ မၤထါ အဝဲဒၣ်န့ၣ် ကမ့ၢ်ဝဲဒၣ်တၢ်ဒိၣ်ပှၤပှဲၤလီၢ်ဆ့ၣ်နီၤ အဖိခွါသုယဆိကမိၣ်နီၤ, အဘူးတံၢ်ယၤသုနီၤ, အဝဲဒၣ်မ့ၢ်ဝဲဒၣ် สส ဘျီၣ်ကရူၢ်တဂၤလၢအအိၣ်လၢကီၢ်ရ့ၣ် ယလါ พรรคประชาชาติ အဝဲ post လီၤဝဲဒၣ်လၢ အ Instagram လၢအ Facebook န့ၣ် တဲဝဲတထံၣ်ဃုဘၣ် တၢ်ဂ့ၢ်ဝဲ, တထံၣ်ဃုဘၣ် အကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢဘၣ်ဃးလၢတၢ်ဘူၣ်တၢ်ဘါတကပၤ, ဒီးတကးဒံးဘၣ် ပဒိၣ်ဖးဒိၣ်လၢတၢ်ထံၣ်သိးတုၤသိးလၢအမံၤလၢ พลตำรวจเอก ทวี สอดส่อง တဂၤအံၤန့ၣ် အဝဲဒၣ်မ့ၢ်ဝဲအခိၣ်, အဝဲဒၣ်မၤထီၣ်ဝဲလံာ်, မၤထီၣ်ဝဲလဲၤဆှၢထီၣ်ဝဲဒၣ် လၢ government ပကတဲယၤလဲၣ် board government န့ၣ် ဒီးတထံၣ်ဃုာ်ဘၣ်, တဲဝဲဒၣ်မ့ၢ်တၢ်လၢအမၤကမၣ်ဝဲတၢ်သိၣ်တၢ်သီတၢ်ဘျၢ, ဒီးဘၣ်ယိၣ်ဘၣ်ဘှီဝဲဒၣ်လၢကကဲထီၣ်တၢ်အၢတၢ်သီ, ဘၣ်မတၤဒ်လဲၣ် ပှၤထံဂၤကီၢ်ဂၤကဟဲနုာ်ဃီၤဒီဒူၣ်ဒီထၢ တဲဝဲဒၣ်နီၤ, တၢ်လၢကဘၣ်ထံးန့ၣ်မ့ၢ်ဝဲဖိသၣ်တၢ်လဲၤထီၣ်လဲၤထီခါဆူညါဒီးသးစၢ် ကအိၣ်ဒီးတၢ်ကၠွဲဝဲဒၣ်တၢ်တၤကျိၣ်တၤစ့ဒီးကဒုးလီၤတရၢ ကဒုးလီၤတထြုးဝဲဒၣ် ထံကီၢ်အပှၤလုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဖိသၣ်ဒီးသးစၢ်သ့ၣ်တဖၣ်န့ၣ်လီၤ. တကၢကဲၣ်ဒီး တၢ်လၢကဒိးန့ၢ်ဘၣ်. အခီပညီကျိၣ်စ့ဒုးကဟဲနုာ်ဒီဒူၣ်ဘၣ်ဆၣ်သနာ်က့ အဲၣ်ဒိးတဲဝဲဒၣ်ပဒိၣ်, အမ့ၢ်ပဒိၣ်ပှၤလီၤပှၤတဒူၣ်အံၤ, ပဒိၣ်လၢပၢသကိးတၢ်လီၤ ဘၣ်ဆၣ်သနာ်က့ တၢ်ထံၣ်တဒ်သိးဘၣ်နၤဧၢ ဒီပုၢ်ဝဲၢ်နီၤ, ကကဲထီၣ်တၢ်ဟးဂူာ်ဟးဂီၤလၢကီၢ်ကၠီၣ်တဲၣ်အပတီၢ်ညါ တကၢကဲၣ်ဒီးတၢ်လၢအကပိာ်ထွဲထီၣ်ခံဘၣ်. မ့မ့ၢ်ဖုၣ်ထါ ဒီးဖါတံၢ်ထၣ်စံးန့ၣ် ထံၣ်ဝဲဒၣ်လၢ မ့ၢ်တၢ်လၢအကးကတၢၢ်န့ၣ်လီၤ. အမံၤအိၣ်ဒိၣ်မးန့ၣ်လီၤ. ဒီးဖဲအဆိအချ့ဖဲလါထီၣ် 1 သီ လါအ့ဖြ့ၣ်နီၤ, ဖဲပူၤကွံာ်မးနီၤ, တၢ်ပတံထီၣ်လံာ်အဝဲန့ၣ် အိၣ်ထီၣ်လံ, ဘၣ်ဆၣ်သနာ်က့ တၢ်စံးဆၢန့ၣ်တအိၣ်ဝဲဒံးဘၣ်. သနာ်က့ဖါတံၢ်ထၣ်စံးဃီဒီးတဲဝဲဒၣ် မ့ၢ်ထံၣ်ဝဲဒၣ် ပှၤတဒူၣ်ဒူၣ်တဖုဖုလၢအမၤသကိးတၢ်ဒီးပဒိၣ် လၢအစုတလီၤဃုာ်လၢအကဝီၤထံၣ်ဃုာ်ဒီး entertainment complex ဘၣ်န့ၣ် ကဘၣ်တၢ်နီၣ်ဟးထီၣ်ကွံာ်အီၤလၢ တၢ်မၤသကိးအပူၤ ယဆိကမိၣ်တမ့ၢ်တၢ်ညီဘၣ်, နကနီၣ်ဟးထီၣ်ကွံာ်နပှၤလီၤစှၤဧါ, က့ၤအိၣ်ကးလၢ ฝ่ายค้าน opposition တပၤန့ၣ်ဒုး အဝဲဒၣ်န့ၣ်ဒုး နဒွးဘၣ်ယၤ, နနီၣ်ဂံၢ်မ့ၢ်စှၤနီၣ်မ့ၢ် opposition ဒုး နကမၤတၢ်တမံၤမံၤ တမ့ၢ်နနၢၤလၢၤဘၣ်, အတဲပျံၤတဲဖုးဝဲ, အခီပညီမ့ၢ်ထုးထီၣ်ဒုး ထုးထီၣ်ဝဲအလီၢ်လၤထဲန့ၣ်လီၤ. နာ်က့ထုးထီၣ်ဝဲမးတဘူၣ်ဘၣ်, ဘၣ်ဆၣ်သနာ်က့ မ့ၢ်တၢ်ကတိၤသူဝဲဒၣ်တၢ်စိတၢ်ကမီၤလၢ ကတိၤပျံၤကတိၤဖုးဆိဝဲဒ်သိးလၢ တၢ်ယူးယီၣ်ပာ်ကဲ အတၢ်စံးတၢ်ကတိၤန့ၣ် ဒီးအတၢ်ဃူတၢ်ဖိးန့ၣ် ကအိၣ်ဒၣ်ဝဲ, အဝဲဒၣ်န့ၣ် မ့ၢ်စ့ၢ်ကီး ယတၢ်ပဲာ်ထံနီၤဖးတစဲးတမှဲၤ. OK ပကက့ၤကွၢ်ဒီးလၢတၢ်ပာ်ဖျါဘၣ်ဃးလၢ สำนักเลขาธิการคณะรัฐมนตรี တဲဝဲဒၣ်နီၤ, ဘၣ်ဃးလၢတၢ်ဆူးနီၣ်ကွဲးနီၣ်လၢ ပှၤကဲပဒိၣ်ပှၤလၢပၢထံအီၣ်ကီၢ်ခါခါအံၤန့ၣ် ပာ်ဖျါထီၣ်ဖဲ 27 သီ လၢမၤကီၢ်တလါန့ၣ် တဲဝဲဒၣ်တၢ်မၤအဝဲအံၤန့ၣ် မ့ၢ်တၢ်လၢ အကမၣ်ဝဲဒၣ် အဝဲဒၣ် border ပကတဲမး พุทธศาสนา က့ ကမၣ်လီၤ တၢ်သးကျိၣ်သးစ့ တၢ်ကလုာ်ကလိၤ တၢ်ဂဲၤမုၣ်ဂဲၤခွါ အဝဲဒၣ်န့ၣ်မ့ၢ်တၢ်ကမၣ်တကးဒံးဘၣ် မူစလ့ၣ်ဒီးကမၣ်က့ လၢခရံာ်ဖိတၢ်ဘါတပၤဒီးကမၣ်က့ သနာ်က့သ့ၣ်ဂ့ၤ တၢ်လၢဖါတံၢ်ထၣ်စံးအဲၣ်ဒိးမၤဝဲဒၣ်န့ၣ် အကဘၣ်န့ၢ်ဝဲ အကဘၣ်ကဲထီၣ်ဝဲ ဘၣ်မနုၤလဲၣ် ကျိၣ်စ့န့ၣ် အါဒိၣ်မး ကကွဲၢ်လၢ အကကွဲၢ်ကကွဲၢ် တမ့ၢ်အကကွဲၢ်လၢအကထိဘၣ် အကလးဘၣ် အကကွဲၢ်ကကွဲၢ်သ့ၣ်တဖၣ် ကဟဲနုာ်ဝဲလၢကီၢ်ကၠီၣ်တဲၣ်ပူၤဒီး စ့တလိၣ်န့ၣ် ကကၠီၣ်ထီထီၣ်ဝဲကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်အဒ့ၣ်အကမၢ်လၢအအိၣ်သ့ၣ်တဖၣ်န့ၣ် စ့တၢ်မၤတခါမ့ၢ်ကဲထီၣ်သးန့ၣ် ကီၢ်ကၠီၣ်တဲၣ်ကလီၤက့ၤဝဲ AIF ကန့ၢ်ဝဲဒၣ်န့ၣ်လီၤ. အဝဲဒၣ်ယတဲအါထီၣ်တၢ်ချၢသးလီၤနီၤ. ဒီးတဲဝဲနီၤ တဲဝဲဒၣ်ဘၣ်ဃးဝဲဒၣ်လၢ กระทรวงยุติธรรม မ့ၢ်ဂ့ၤနီၤ တၢ်ထံၣ်သိးတုၤသိး ဒီးပဒိၣ်အပှၤသ့ၣ်တဖၣ်န့ၣ် စံးဝဲဒၣ်လၢ တၢ်ဝဲမ့ၢ်ကဲထီၣ်သးန့ၣ် ကကဲ ကဘၣ်ထံးဝဲဒၣ်ဖိသၣ်တၢ်လဲၤထီၣ်လဲၤထီ တၢ်ဒိၣ်ထီၣ်တၢ်မၤလိ ဒီးသးစၢ်သ့ၣ်တဖၣ်န့ၣ် ကလီၤတထြုး ဝဲဒၣ်လၢတၢ်ကူၣ်ဘၣ်ကူၣ်သ့အပတီၢ်န့ၣ်လီၤ. ဘၣ်ဆၣ်သနာ်က့ အိၣ်ဒီးဘၣ်ဆၣ်ဒံးဒီပုၢ်ဝဲၢ် ဖါတံၢ်ထၣ်စံ မ့ၢ်ဘၣ်သးဒ်န့ၣ် ပှၤကဘၣ်မၤထွဲဝဲဒ်န့ၣ်. ဘၣ်မနုၤလဲၣ် အဝဲဒၣ်ဒိးန့ၢ်ဝဲမူဒါဖးဒိၣ်လၢကဆှၢပူၤဝဲကီၢ်ကၠီၣ်တဲၣ်ဆူတၢ်လၢတၢ်ပှဲၤ ထုးထီၣ်က့ၤဝဲကီၢ်ကၠီၣ်တဲၣ်လၢတၢ်အိၣ်ဒီးဒ့ၣ်ကမၣ် တၢ်လီၤတူာ်လီၤကာ်လၢဘၣ်ဟံးလိပှၤကျိၣ်ပှၤစ့န့ၣ် ကထူၣ်ဖျဲးထီၣ်က့ၤဒၣ်ဝဲလၢ တၢ်ကဲပှၤအကုၢ် အဝဲဒၣ်န့ၣ် ပှၤဟ့ၣ်အီၤမူဒါ ဒီးမ့ၢ်မၤဝဲတမံၤမံၤန့ၣ် ပှၤဟံးအီၤတၢ်ကမၣ်တသ့ဘၣ်. ဘၣ်မနုၤလဲၣ် คุณทักษิณ ชินวัตร ဒိးန့ၢ်ဝဲဒၣ်မူဒါလၢလၢပှဲၤပှဲၤ လၢတၢ်ဒုးလဲၤထီၣ်လဲၤထီဝဲဒၣ်ထံကီၢ် ဒ်သိးကထိၣ်သတြီၤဝဲဒၣ်ဖဲဘၣ်ခိၣ်ဒီး ထံကီၢ်ဂၤကန့ၢ် ဒီးတၢ်အီၣ်ကုးအီပှဲၤကဟဲက့ၤ ကဒါက့ၤဒၣ်ဝဲလၢကီၢ်ကၠီၣ်တဲၣ် နၢၤတနၢၤတသ့ၣ်ညါဘၣ် ဂီၤမီၢ်တကိးဒီပုၢ်ဝဲၢ်နီၤ. ဘၣ်မတၤဒ်လဲၣ် တၢ်ဝဲန့ၣ်ကဲဝဲ မ့ၢ်ကကဲထီၣ်ဝဲဒၣ်တၢ်သးကျိၣ်သးစ့ဒီးကပိာ်ထွဲထီၣ်ခံဒီး ကသံၣ်မူၤကသံၣ်ဘှီး ဒီးတၢ်လံၣ်မူၤလံၣ်မၢ်သ့ၣ်တဖၣ် တဘၣ်ဘျိးဘၣ်ဒါဒီး ဒီပုၢ်ဝဲၢ်သီခါတၢ်ဘါဘၣ် ဒီးမူစလ့ၣ်တၢ်ဘါဒီးခရံာ်ဖိတၢ်ဘါဘၣ်. ပကခိးကနၣ်ကွၢ်ထံၣ် ခွံသီ အတီၢ်ဖိ မ့ၢ်ပှၤကကနၣ် ဖါတံၢ်ထၣ်စံအကလုၢ်ပှဲၤဂၤလဲၣ် ဒီးပှၤကဝီၤဝဲဒၣ်တၢ်မၤတခါအံၤ ကဖျိမ့ၢ်တဖျိလဲၣ်န့ၣ် အဝဲဒၣ်န့ၣ် မ့ၢ်တၢ်တၤတၢ် အခီပညီပှၤမ့ၢ်တဟံးဃုာ်ဘၣ်ဒီး ဖါတံၢ်ထၣ်စံအတၢ်စိတၢ်ကမီၤဒီး ဖုၣ်ထါလၢအကဲ government အတၢ်စိတၢ်ကမီၤန့ၣ် ကလီၤတသရူးဝဲဒၣ်တထံၣ်ဃီန့ၣ်လီၤ. ပမ့ၢ်က့ၤကွၢ်ကဒါလၢ People's အ party အပှၤဒ်သိး ရၣ်စံမၣ်ရိမ့ၢ်ဂ့ၤ ဒ်သိး ထ့နၢ်ထဖု အတၢ် debate လၢဘျီၣ်ဒိၣ်ဝါပူၤဒီး အဝဲတထံၣ်ဃုာ်ဝဲနီတစဲးဘၣ်. အဝဲအတၢ် debate ဝဲန့ၣ် န့ၢ်ဝဲဒၣ် ဘျီၣ်ကရူၢ်ပှၤလၢအကဲစီၤစီၤလၢ မ့ၢ်မူစလ့ၣ်သ့ၣ်တဖၣ်အသး အိၣ်နာ်က့တဂၤတကပၤန့ၣ် ပှၤထံၣ်ဃုာ်ဝဲဒၣ် နဧၢနီၤ, ဘၣ်ဆၣ်သနာ်က့ လၢတၢ်စိတၢ်ကမီၤဒီးတၢ်မၢဆူၣ်တၢ် control အပူၤ ယဆိကမိၣ်လၢဖျိမး ကဘၣ်တၢ်ဟဲသူၣ်လီၤဒၣ်တၢ်လီၤ. သနာ်က့ န debate နာ်က့ ဖဲလၢ debate တၢ်ပှၤနီၣ်ဂံၢ်မ့ၢ်အါန့ၣ် နတနၢၤဘၣ်. Debate တဲဆါဆါဘျါဘျါ တၢ်ကီတၢ်ခဲတၢ်လၢကဘၣ်ထံးဘၣ်ဒိ ကကဲထီၣ်သးပှဲၤကပၤလဲၣ် ဒီးပှၤဖုဖဲလဲၣ်တဖုလဲၣ် ဖိသၣ်သးစၢ် မ့ၢ်ဝံၤဘျီ တၢ်ဒိၣ်ပာ်ပှဲၤလီၤဆ့ၣ်နီၤတဲလၢ ကဲ ပကဟ့ၣ်တၢ်ဖးလီၤဘျီန့ၣ် ဆီၣ်လီၤ ထံၣ်ဃုာ်ဒီးထံၣ်ဃုာ် ပဒိၣ်ပှၤအါအဲ ဘၣ်ဆၣ်သနာ်က့ ဒီပုၢ်ဝဲၢ် လၢ entertainment complex တခါအံၤ ယဆိကမိၣ်သးန့ၣ် 50 50 ယတၢ်ပဲာ်ထံနီၤဖး 50 50 မ့ၢ်နၢၤသနာ်က့န့ၣ် ကနၢၤလၢတမးခံမး တအါန့ၢ်ယဲၢ်မး မ့ၢ်တနၢၤဘၣ်န့ၣ် ကတနၢၤဘၣ်တအါန့ၢ်ယဲၢ်မးစ့ၢ်ကီးဘၣ်. ဒီးတၢ်သိၣ်တၢ်သီတၢ်ဘျၢလၢကွဲးထီၣ်ဝဲပကိးလၢ พรบ พระราชบัญญัติ တၢ်ဘျၢတခါအံၤန့ၣ် ဘၣ်တၢ်ကွဲးထီၣ်အီၤဒီး လၢတၢ်အိၣ်ဖှိၣ်ပူၤ vote မ့ၢ်နၢၤန့ၣ် ကဘၣ်တၢ်ဆှၢထီၣ်လၢနူထီပြါသးဒီးစီၤပၤန့ၣ် ကဘၣ်ဆဲးလီၤဝဲမံၤ OK မၤန့ၢ်လံ တၢ်ဂ့ၢ်တခါအံၤ လဲၤသးဒ်န့ၣ် ယမ့ၢ်တဲဒၣ်န့ၣ် စ့ၢ်ထီၣ် ဘၣ်ဃ့ဝံသးစူၤဒီပုၢ်ဝဲၢ်နီၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.